ဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, ယအိၣ်ဒီးတၢ်ကစီၣ်တခါကဒီး, ဆိကမိၣ်မ့ၢ်ဒီပုၢ်ဝဲၢ်ကကွၢ်ဘၣ်လံ တဲတဘၣ်ဘၣ် ကွဲးလီၤဝဲဒၣ်လၢ မၤတံၤဆိနီၤ, မၤတံၤဆိ online ဖဲလါထီၣ် 5 သီ တနံၤညါအံၤလီၤမး, 6 နၣ်ရံၣ် မုၢ်ဂီၤခီ, အခိၣ်တီန့ၣ် ကွဲးလီၤဝဲဒၣ်ဒ်အံၤ တဲဝဲဒၣ် ပှၤကီၢ်ပယီၤအဂၤလၢကယၤ လဲၤဒီးဟ့ၣ်လီၤက့ၤအတၢ်ဂီၤအမၣ်ပိာ်တ့ၢ်န့ၣ်လီၤ. အမၣ်ပိာ်န့ၣ် ဆူမီၤသီအဝဲၤလီၢ် လၢစ့ကပူၤ, ဘၣ်မတၤဒ်လဲၣ် အဝဲသ့ၣ်ဆီတလဲက့ၤဝဲကဲထီၣ်ဝဲဒၣ်ပှၤစ့ကပူၤလံ, ဒ်န့ၣ်, အခိၣ်တီန့ၣ်ကွဲးဒ်န့ၣ်နီၤ, တၢ်ကစီၣ်ခါတထီပသံဘၣ်, ဒီးလၢ လဲၤဆူမဲာ်ညါန့ၣ် ကွဲးဝဲဒၣ် ပယီၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢပှၤထံဖိကီၢ်ဖိလၢကီၢ်ပယီၤန့ၣ် အဂၤလၢကယၤ ဟ့ၣ်လီၤက့ၤအတၢ်ဂီၤလၢအမ့ၢ် ပကိးလၢမၣ်ပိာ်မး บัตรประชาชน ပမ့ၢ်တဲလၢကၠီၣ်တဲၣ်ကျိာ်န့ၣ်နီၤ, အခီပညီလၢဆီတလဲက့ၤဝဲဒၣ် တၢ်ကဲထံဖိကီၢ်ဖိ ဆူစ့ကပူၤလံ တဲဝဲဒၣ်နီၤ, အဝဲဖဲလါထီၣ် 4 သီ, ပာ်ဖျါထီၣ်ဝဲဖဲလါထီၣ် 4 သီတလါညါအံၤ ဒီးလၢ The Irrawaddy အတၢ်ကစီၣ်နီၤ ကွဲးလီၤဝဲခီဒု ပှၤကီၢ်ပယီၤဖိအဂၤ 100, တုၤလၢကတၢၢ်ရံၣ်ဖီဝဲ 100 တကးဘၣ်, ယဖးကွၢ်ဝံၤလံ. စလး, တၢ်လၢစလးန့ၣ် အခီပညီ တလီၢ်ကီလၢကီၢ်ပယီၤအခိၣ်ဂီၤလၢၤဘၣ်, တလီၢ်ကီလၢကီၢ်ပယီၤ, တလီၢ်ကီကဲလၢပှၤကီၢ်ပယီၤထံဖိကီၢ်ဖိလၢၤဘၣ်ယၤန့ၣ်, ခီပညီပာ်တ့ၢ်ကွံာ် ဟ့ၣ်လီၤကွံာ်တၢၢ်ကွံာ်တၢ်လၢစလး, ဒီးစလးန့ၣ်တဒ်သိးဘၣ်. ကနၣ်လၢယတဲနီၤ, ယတဲကၠီၣ်တဲၣ်ကျိာ်တလီၤဘၣ်နာ်က့ စလး, အဝဲတခါန့ၣ် စလး, စလးတခါန့ၣ် စလးန့ၣ် ခီတီလဲ, ခီတလဲလိာ်သး, မ့မ့ၢ်လၢစလးခါန့ၣ် ပာ်ကွံာ်တၢၢ်ကွံာ်တလီၢ်ကီလၢၤဘၣ်, တဘၣ်, တလိၣ်ဘၣ်လၢၤဘၣ်မး ပကတဲမး အဝဲဒၣ်ဖဲလၢ အန့ၢ်ဘၣ်ဝဲဒၣ် စ့ကပူၤ ကဲထီၣ်ဝဲစ့ကပူၤအထံဖိကီၢ်ဖိဝံၤန့ၣ် အဝဲသ့ၣ်တဖၣ်န့ၣ် လဲၤဝဲဒၣ်လၢမီၤသီအရူၢ်လၢစ့ကပူၤန့ၣ် สถานทูตเมียนมาในสิงคโปร์ ယိၤကွဲးဝဲဒ်န့ၣ်, ဒီး လဲၤဟ့ၣ်လီၤက့ၤဝဲဒၣ် မီၤသီ ပှၤဘၣ်မူဘၣ်ဒါန့ၣ်အံၤ, ဟ့ၣ်လီၤက့ၤနၤ, က့ၤတီၣ်ထီၣ်က့ၤ ရံၣ်ဖီထီၣ်က့ၤလၢပဒိၣ်န့ၣ်, အံၤဟ့ၣ်လီၤက့ၤနၤ, ယတမ့ၢ်လၢကီၢ်ပယီၤအပှၤထံဖိကီၢ်ဖိလၢၤဘၣ်, ယကဲထီၣ်စ့ကပူၤအထံဖိကီၢ်ဖိလံ, ကန့ၣ်နီၤ. တၢ်လၢစ့ကပူၤဒုး ပှၤကိးဂၤဒဲးဒုး အဲၣ်ဒိးလဲၤမၤတၢ်လီၤ. ဘၣ်မတၤဒ်လဲၣ် မ့ၢ်ထံကီၢ်တဘ့ၣ်လၢအကဲဒိၣ်ဒိၣ်မး, ဒီးမ့ၢ်ထံကီၢ်တဘ့ၣ်လၢအံၤပ့ၤဝ့ၤလီၤတစဲးဖိလီၤ, အ runway လၢကဘီယူၤကကၠီလီၤမးန့ၣ်, ပကွၢ်က့ၤလၢ အဂ့ၢ်အကျိၤန့ၣ် အတညီကၣ်ကံာ်ဘၣ် ကီၢ်ကတုၤ အဃိသတးန့ၣ် ကၠီလီၤဒုးကၠီလီၤသ့မး လၢကတ့န့ၢ်သုးအကဘီယူၤလီၢ်အတၢ် ကၠီၤမုၢ်ဂၤလီၢ်သ့ၣ်တဖၣ်န့ၣ် တဘျုးကပၤတၢ်လီၢ်တအိၣ်ဘၣ်. ဒီးတၢးသ့ၣ်တဖၣ်န့ၣ် အါတဖၣ်ညါန့ၣ် ထီမ့ၢ်ထီဟီၣ်ခိၣ်ဃီန့ၣ် အံၣ်န့ၢ်အအိၣ်လၢပီၣ်လဲၣ်အသးကံၢ်ပူၤန့ၣ် ဒီး နအဲၣ်ဒိးတ့သူၣ်ထီၣ်နဟံၣ်ယၤ နဘၣ်ပှဲၤပှၤဟံၣ်ဖီခိၣ်န့ၣ်, နဘၣ်ပှဲၤလၢပှၤဟံၣ်ဖီခိၣ်လၢန့ၣ် နကဘၣ်ဟဲထီလီၤက့ၤဒီး မၤဒီးတကထၢဒီး ကန့ၣ် ကကဲထီၣ်နဟံၣ်အဝဲတၢ်လဲၤထီၣ်လဲၤထီ ဒီးစ့ကပူၤန့ၣ် ဘၣ်တၢ်ပာ်ဝဲလၢအမ့ၢ်ထံကီၢ်လၢအကဲဒိၣ်ကတၢၢ် လၢဟီၣ်ခိၣ်တဘ့ၣ်ချၢဃံ, တၢ်အအံၤပ့ၤဝ့ၤဒီး ဆံးကီးလီၤ. ကလီၤလီၤဝဲဒၣ် ကီၢ်ကၠီၣ်တဲၣ်အကီၢ်ရ့ၣ်လၢဟ့တဘ့ၣ်လီၤ. ထံၣ်န့ၣ်လီၤ, မ့ၢ်တလီၤလီၤဒံးဘၣ်ခီ တဲတဘၣ်ဘၣ်, နာ်က့ဒုးလီၤလီၤတၢ်ခီ သးပ့ၤနီၣ်က့ၤလံလၢပှၤကွဲးဝဲဒၣ် အတၢ်ထီအတၢ်လဲၤကဝီၤကျီၤဒ်န့ၣ်န့ၣ် သနာ်က့မ့ၢ်ထံကီၢ်တဘ့ၣ်လၢအကဲဒိၣ်လဲၤထီၣ်လဲၤထီ ထံကီၢ်ကါဃၢၤအဲၣ်ဒိးဟဲတၢၤလီၤကျိၣ်တၢၤလီၤစ့ဒီးတၢ်ဖံးတၢ်မၤအဘူးအလဲန့ၣ် ဒိၣ်ဝဲဒၣ်ဒိၣ်မး. ဒီးတၢ်ခိတၢ်သွဲသ့ၣ်တဖၣ်န့ၣ် နကဘၣ်ဟ့ၣ်လၢပဒိၣ်န့ၣ် ကဘၣ်မ့ၢ်တၢ်လၢအပှဲၤပှဲၤ, ဒီးမ့ၢ်ထံကီၢ်တဘ့ၣ်လၢနီၣ်ဂံၢ်တၢလၢဟီၣ်ခိၣ်ချၢဃံလၢ တိခိၣ်န့ၣ်အိၣ်နီၣ်ဂံၢ်ခံနီၤ, ခါအံၤထီၣ်လၢနီၣ်ဂံၢ်တၢ သ့ၣ်ညါဘၣ် corruption တအိၣ်ဘၣ်, စှၤကတၢၢ်လၢဟီၣ်ခိၣ်တဘ့ၣ်ချၢဃံန့ၣ် ဘၣ်တၢ်ပာ်လီၤဝဲနီၣ်ဂံၢ်ခံနီၤ. နီၣ်ဂံၢ်တၢန့ၣ် ကမ့ၢ်ကပၤသ့ၣ်ညါဘၣ် အမဲရကၤဒုးတဲတဘၣ်ဘၣ်နီၤ, ထံကီၢ်မတၤဒုတဘ့ၣ်လဲၣ်, ဘၣ်ဆၣ်သနာ် စ့ကပိန့ၣ် မ့ၢ်ဝဲဒၣ်နီၣ်ဂံၢ်ခံနီၤ လၢတၢ်တအီၣ်ကဘျံးအီၣ်ကဘျၣ်ဘၣ်အဖီခိၣ်, တၢ်တဆီၣ်တံၢ်မၤနၢၤထံဖိကီၢ်ဖိဘၣ်အဖီခိၣ် မ့ၢ်ထံကီၢ်လၢအလဲၤထီၣ်လဲၤထီဒီး ကၠီၤထီထီၣ်ပတီၢ်န့ၣ်လီၤ. အဃိသတးန့ၣ် ထံကီၢ်ကၢ်ဃၢၤပာ်ကဲအီၤထံဧါ, ပှၤလၢကဟဲကွံလီၤစ့န့ၣ် ဟ့ၣ်နကဟဲလၢကီၢ်ကၠီၣ်တဲၣ်အီၤ နကလဲၤလၢကီၢ်ပယီၤအီၤန့ၣ်, နဟဲလၢဝံၣ်နါမး ပှၤကွၢ်တထံၣ်ဃီလီၤ. ထံကီၢ်အဘ့ၣ်ပှဲၤအံၤန့ၣ် ပနာ်န့ၢ်အီၤသ့ဖဲလဲၣ်တဘ့ၣ်လဲၣ် လၢပဒိၣ်တကပၤ, တၢ်ခံသၢပာ်ထံကၠိလၢစ့ကပိမးမးလီၤ. အခီပညီဒ်လဲၣ်နီၤ corruption တအိၣ်ဘၣ်အလီၢ်န့ၣ်နီၤ ပှၤလဲၤမၤမုၢ်ကျိၤဝဲၤကွာ်ဒီးနၤ မုာ်ဝဲသ့နီၤ. ကဲ ကွၢ်ကဒီးလၢတၢ်ကစီၣ်ကွဲးဝဲဆူညါ တဲဝဲဒၣ်လၢလါထီၣ် 3 သီ မုၢ်တနံၤနီၤ February န့ၣ်သနီၤ ပှၤလဲၤပာ်ဖျါထီၣ်က့ၤဝဲအသးခဲလၢာ်န့ၣ် 278 ဂၤ, တမ့ၢ် 100 လၢၤဘၣ်နၤဧၢ, 278 ဂၤလၢ ဟဲဟ့ၣ်လီၤက့ၤဝဲဒၣ်တၢ်ဂီၤ လၢကိးဝဲဒၣ် สถานทูตเมียนมาประจำสิงคโปร์ ပမ့ၢ်တဲလၢကီၢ်ကၠီၣ်တဲၣ်အကျိာ်န့ၣ် မီၤသီရူလၢအအိၣ်ဝဲဒၣ်လၢစ့ကပိကီၢ်ပူၤ ပှၤကီၢ်ပယီၤသ့ၣ်တဖၣ် လဲၤဟ့ၣ်လီၤက့ၤအမးပိာ်တ့ၢ်အဘၣ်ประชาชนသ့ၣ်တဖၣ်, ယတမၤလၢၤဘၣ် ယတကဲလၢပယီၤအပှၤထံဖိကီၢ်ဖိလၢၤဘၣ် ခဲအံၤ ယန့ၢ်က့ၤခိၣ်ဂီၤလၢစ့ကပိအထံဖိကီၢ်ဖိလံ, ကန့ၣ်မ့ၢ်နီၤ. အဃိသတးန့ၣ် ယဆိကမိၣ် ပတဲလၢတၢ်တဲနီၤ, ပဲာ်ထံနီၤဖးအါထီၣ်တစဲးဖိ, အဝဲဒၣ်စ့ကပိတၢ်ဂ့ၢ် ပတဲလၢတၢ်တဲယိၤ, ကီၢ်ကၠီၣ်တဲၣ်မ့ၢ်ဟ့ၣ်ဘၣ် တၢ်ခွဲးတၢ်ယာ် ဒီပုၢ်ဝဲၢ်လၢကီၢ်ပယီၤလၢလဲၤမၤတၢ်လၢဘၣ်တၢ်သိၣ်တၢ်သီသ့ၣ်တဖၣ်, ဒီး အအိၣ်သနာ်က့ဒီး ပှၤလဲၤမၤတၢ် ပှၤအိၣ်ဒီးမးပိာ်ဝဲနီၤ, ပှၤအံၤ ကီၢ်ပယီၤဟဲထီၣ်မၤတၢ်အိၣ်ဒီးမးပိာ်ယဲနာ်က့ လၢထံကီၢ်တၢ်ဘျၢဃီတတူၢ်လိာ်ဝဲဘၣ်နထံၣ်ဧါ အိၣ်ဘၣ်နီၤ, ဟ့ၣ်တၢ်အဒိတၢ်လီၤ မ့ၢ်အိၣ်ဘၣ်ဖုး ပှၤကဃုထၢ ကဲထံဖိကီၢ်ဖိဖဲလဲၣ်တကပၤလဲၣ်န့ၣ်, အဝဲဒၣ်အံၤနီၤ မ့ၢ်ဝဲဒၣ်တၢ်သံကွၢ်စ့ၢ်ကီး ဒီးတၢ်စံးဆၢဒီး ယဆိကမိၣ်သးလၢကအိၣ်လၢ ဒီပုၢ်ဝဲၢ်ပှၤကွၢ်တၢ်ဖိသ့ၣ်တဖၣ် ပှၤလၢဟ့ၣ်ဂံၢ်ဘါယၤသ့ၣ်တဖၣ် မ့ၢ်ထံၣ်ဘၣ်ယတၢ်ကစီၣ်န့ၣ် တၢ်စံးဆၢန့ၣ် တနီၤနီၤအဲၣ်ဒိး ကီၢ်ပယီၤန့ၣ် တလၢအၢဘၣ် ဒီပုၢ်ဝဲၢ်နီၤ, တၢ်လၢကီၢ်ပယီၤန့ၣ် တၢ်ထူးတၢ်တီၤအိၣ်ဒီဒူၣ်ဒီထၢ တၢ်လီၢ်ဘၣ်တၢ်ပၢၤဒီး တၢ်လုၢ်ဒိၣ်ပှ့ၤဒိၣ်အိၣ်ဝဲဒၣ်ဖဲကီၢ်ပယီၤပူၤခဲလၢာ်လီၤ. အလိၣ်လၢခိၣ်လၢနၢ်လၢအပၢတၢ်ပြးတၢ်လၢဟံးဆူၣ်တၢ်စိတၢ်ကမီၤ ဝဲပအိၣ်လၢကီၢ်ကၠီၣ်တဲၣ်ပူၤ ပဖဲးအီၣ်ဃုာ် ပဒိၣ်ဟ့ၣ်ပစ့ဒီး မ့ၢ်ဧါ, ခဲအံၤဟ့ၣ်ဝဲဒၣ် ဆံးအါလီၤ တရၣ်န့ၣ် တမၢ မ့ၢ်ဧါ, ကဘၣ်မ့ၢ်အရၣ် 10 န့ၣ် န့ၢ်တကလး, တရၣ်တတၢ်န့ၣ် ဟ့ၣ်ပှၤတမၢ ပဖဲးအီၣ်ဃုာ်န့ၣ်အီၤ, အခီပညီ အမၤစၢၤပှၤလၢဘုအပှ့ၤန့ၣ် ကဘၣ်မ့ၢ်တမီၢ်န့ၣ် နမ့ၢ်ဆါအီၣ်ဘုန့ၣ် ဒီးပဒိၣ်န့ၣ် မၤစၢၤပှၤကိးမုၢ်နံၤဒဲးလၢကီၢ်ကၠီၣ်တဲၣ်ပူၤဃီ, တတၢ်န့ၣ်တမၢ, နမ့ၢ်မၤယဲၢ်တၢ်ဒီး ပဒိၣ်ကဟ့ၣ်နၤယဲၢ်မၢ, နအီၣ်ဘၣ်ဒီးဘုယပှၤတဟံးနတၢ်နီတဂၤဘၣ်. နမ့ၢ်မၤနာ်က့အတၢ် 20 န့ၣ် ပဒိၣ်န့ၣ်ဟ့ၣ်နၤအတၢ် 10 လီၤ. ကီၢ်ပယီၤတမ့ၢ် ပဒိၣ်တမျၢ်နတၢ်ဖံးန့ၣ်န့ၣ် မၢနလီၤတခူခၣ်ပဒိၣ်န့ၣ် ကၠီၣ်တဲၣ်ကိးဝဲ ครึ่งต่อครึ่ง ပှၤတိခိၣ်ယတနာ်ဘၣ် တုၤလၢယလဲၤလီၤပလၢၢ်ဘၣ်ဒီးယသံကွၢ်ပှၤခိၣ်ပှၤနၢ်မ့ၢ်တယၤ, ဘၣ်ဟ့ၣ်ပယီၤပဒိၣ် တဝါညါတယၤ, ယတဲအီၤဒီးတၢ် ဒီတဝါညါအီၣ်ကူအီၣ်လၢလၢ ဘၣ်ဆၣ်ပှၤစ့လၢတၢ်ဖီလာ်လၢကီၢ်ပယီၤပၤန့ၣ် အဝဲလဲၤဒံးဧါ, ကိၣ်ညါဒိၣ်ဆံး ဒီးဟးထီၣ်လၢတၢ်ချၢတစဲးဖိနီၤ မၤတဘၣ်ဘၣ်. တဲတဲတၢ်ဒီး ဟးထီၣ်လၢတၢ်ချၢ ထိၣ်သတြီၤဝဲ တၢ်တစဲးဖိဒ်န့ၣ် เปรียบเทียบ ကၠီၣ်တဲၣ်ကိးဝဲ. OK နီၤ ပကတဲမးလၢ ပှၤလၢအလဲၤအိၣ်လၢ Singapore သ့ၣ်တဖၣ် ပှၤကီၢ်ပယီၤ မ့ၢ်ပှၤကညီလဲၤအိၣ်တပူၤညါက့ၤ ယနၢ်ဟူ ကညီ ကိး အဝဲဒၣ်ပယီၤဧါ တသ့ၣ်ညါဘၣ် ကလုာ် ကလုာ်ဖဲလဲၣ်တကလုာ်လဲၣ် လၢအလဲၤအိၣ်လၢ Singapore လၢအမ့ၢ်န့ၢ်က့ၤ Singapore အတၢ်ဂီၤန့ၣ် အဝဲဒၣ်တလီၤကီကဲလၢပှၤကီၢ်ပယီၤဖိအစဲး ကိးတဘၣ်လၢပယီၤစံးတစံးဧါ စဲးတစံးဧါ သ့ၣ်ညါဘၣ် တလီၤကီကဲလၢဝဲဒၣ်ဘၣ်နီၤ. ဘၣ်မတၤဒ်လဲၣ်နီၤ တၢ်ဘၣ်အီၤဘၣ်ဒီးကဘျဲလံလၢအမိၢ်စိၤပၢ်စိၤ စးထီၣ်ကဒီးလၢအကစၢ်စိၤ ခဲကီၢ်ဒီးကလီၤဒီးလၢအဖိစိၤ အမ့ၢ်ကဲဝဲဒၣ် ပှၤ Singapore ဖိန့ၣ် တၢ်လဲၤထီၣ်လဲၤထီန့ၣ် ကအါထီၣ်ဒံးဝဲခါဆူညါ သ့ဝဲဒၣ်န့ၣ်လီၤ. အဝဲဒၣ်ပာ်ဖျါထီၣ်မးကီၢ်ပယီၤန့ၣ် ပှၤတလီၤကီ အထံဖိကီၢ်ဖိတအဲၣ်အီၤနထံၣ်ဧါ တအဲၣ်အီၤတဘၣ်သးဘၣ်ခီဖျိလဲၣ် ခီဖျိလၢခိၣ်လၢနၢ်လၢမ့ၢ် online စးထီၣ်လၢတၢ်ဆွ့ လၢညါခ့ညိၣ် ဒီဒူၣ်ဒီထၢ တၢ်အဂ့ၤတအိၣ်ဘၣ် ပမ့ၢ်ကွၢ်က့ၤတဲာ်တဲာ်န့ၣ် ပှၤကီၤလၤ ဟဲပၢဝဲဒၣ် ဟဲဂုာ်န့ၢ်ဒီး ပၢဝဲ ပၢဆူၣ်ပၢစိးဝဲဒၣ်ကီၢ်ပယီၤ အကျိၤမးတအိၣ်ဘၣ်. နမ့ၢ်ကွၢ်တၢ်စံၣ်စိၤတဲစိၤန့ၣ် လဲၤဟံးဂုာ်ဆူၣ်န့ၢ်ဝဲဒၣ် တလၢၤအကျိာ် အလံာ်မဲာ်ဖျၢၣ်ခါအံၤအီၤကွဲးဝဲဒၣ်န့ၣ် လံာ်မဲာ်ဖျၢၣ်ကါကံခါခွ့ခါငဲၤဒူၣ်န့ၣ် ဟံးန့ၢ်ဝဲဒၣ်တလၢၤတၢ်တမျၢ်န့ၢ်ဝဲတၢ်ခဲလၢာ်ခဲဆ့ ဒုးကဲထီၣ်ဝဲဒၣ်လၢအတၢ် အကစၢ်တၢ်တအိၣ်ဘၣ်. ယကွၢ်လၢတၢ်စံၣ်စိၤတဲစိၤအပူၤ မ့ၢ်တကမၣ်ဘၣ်. Okay ကတဲမးပှဲၤန့ၣ်လီၤ. ကတဲမးလၢဒီပုၢ်ဝဲၢ်လၢ Singapore သ့ၣ်တဖၣ်ဒီးပသးခုဃုာ်ဒီးနၤ လၢနမ့ၢ်ကညီဖိမ့ၢ်ဂ့ၤ, နမ့ၢ်ကလုာ်ကါဃၢၤမ့ၢ်ဂ့ၤ, လၢနကဲထီၣ်ဘၣ် Singapore ထံဖိကီၢ်ဖိဒီးနဘူၣ်ဂ့ၤ နကၣ်ဂ့ၤ နဘၣ်ဆိၣ်ဂ့ၤလံ, နီၢ်ပသးခုဃုာ်ဒီးနၤန့ၣ်လီၤ. အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ် ဆၢဂ့ၤသုလၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.